နၤလၢအဂ့ၤနီၤ ဂီၤမီၢ်တကိးဒီပုၢ်ဝဲၢ်ကိးဒံကိးဂၤဒဲး, မုၢ်နၤထီၣ်တစဲးလံ ဒီးတၢ်ခံးဆွံလီၤ. ဒီးအိၣ်ဒီးတၢ်ကစီၣ်ပိာ်ထွဲနီၤ လၢယတဲလီၤဖဲ မဟါနီၤ, မဟါ, လၢမဟါတနံၤနီၤ ဘၣ်ဃးလၢ ပှၤလၢအဆါတၢ်လၢ online တဂၤ အမံၤလၢမဲာ်တၢ်တဂၤဒီးအဝၤနီၤ ပှၤလၢအလဲၤ အဝဲဘၣ်တၢ်လံၣ်ဒီးအီၤန့ၣ် အစှၤကတၢၢ်န့ၣ် 45 ဂၤ တဂၤန့ၣ် လၢအကလီ ဖဲလၢတၢ်ကစီၣ်ပာ်ဖျါထီၣ်ဝဲလၢယတဲတဂၤန့ၣ် ဖဲလၢထူ ဝဲဒၣ်3000 ဘျဲၣ်လီၤ. ဘၣ်ဆၣ်သနာ်က့နီၤ ပၢၤကီၢ်အိၣ်ခိးဝဲဒၣ် ပကတဲမး တၢ်အုၣ်ကီၤသးတၢ်ပျဲလၢစံၣ်ညီၣ်ကွီၢ်အရူကစဲန့ၣ်အီၤနီၤ ဖဲပှၤထုးထီၣ်လံတဘျီဃီဃီန့ၣ်နီၤ ယိၤပၢၤကီၢ်လၢဘၣ်ဃးလၢ ตำรวจสอบสวนกลาง နီၤ အဝဲဒၣ်န့ၣ် တၢ်လၢ ตำรวจสอบสวนกลาง တခါအံၤ ကိးဝဲဒၣ် สคบ တခါအံၤ ဘၣ်ဃးဝဲဒၣ်လၢ တၢ်ကဟုကယာ်ပှၤထံဖိကီၢ်ဖိဘၣ်ဃးလၢ တၢ်လံၣ်တၢ်လီလၢကလံၤကျါသ့ၣ်တဖၣ်နီၤ အဝဲဒၣ်န့ၣ် ဘၣ်တၢ် control လၢပဒိၣ်ဖးဒိၣ်တဂၤနီၤ လၢဘၣ်ဃးလၢ ပဒိၣ်ဖးဒိၣ်လၢအမၤတၢ်လၢ ဘျီၣ်ဒိၣ်ဝါအပူၤန့ၣ်လီၤ. ဘၣ်ဃးလၢ technology နီၤ အခီၣ်ထံးန့ၣ် တဲဝဲဒၣ်လၢ ပၢၤကီၢ်သ့ၣ်တဖၣ်အံၤနီၤ နကဘၣ်ဟ့ၣ်အီၤတၢ်ထ့သိးတုၤသိးက့နီၤ ဒီးဖဲ အလၢဝဲလဲၤကိးဝဲတၢတဘျီတၢ်တဟဲဘၣ် ခံဘျီတဘျီတချုးကိးဘၣ်န့ၣ် အတၢ်အၢၣ်လီၤဝဲ ဖျါထီၣ်ဝဲတၢ်အၢၣ်လီၤလံာ်န့ၣ် ဘၣ်တၢ်ပျဲအီၤလၢပၢၤကီၢ်န့ၣ် ကဝၢ်လီၤဃိအန့ၣ်လီၤ. အဃိသတးန့ၣ် ပှၤတဂၤအံၤအမံၤ နီၢ်ကီၢ်န့ၣ် အမံၤလိာ်ကွဲလၢ မဲာ်တၢ်နီၤ မ့မ့ၢ်အမံၤနီၢ်ကီၢ်ကၢ်န့ၣ် นางสาวกองกนก สุวรรณบุญ မ့ၢ်လၢအဝၤဃီန့ၣ် ပှၤကိးလိာ်ကွဲလၢပၢ်ဘံ ပၢ်ဘံန့ၣ်လီၤနီၤ. အဝဲဒၣ်တနံၤညါအံၤန့ၣ် နကွၢ်ပျးကွၢ်မးဒီပုၢ်ဝဲၢ်နီၤ ပၢၤကီၢ် ယကွၢ်တၢ်ကစီၣ်န့ၣ် ခံသန့နီၤ လၢ Amarin TV ဒီးလၢ အဝဲဒၣ် ช่อง 7 နီၤ အဃိသတးန့ၣ် တၢ်ကစီၣ်ခိၣ်တီန့ၣ် ကွဲးလီၤဝဲဒၣ် လၢပၢၤကီၢ်န့ၣ် ဝၢ်နုာ်ဃီၤဖီၣ်ဝဲဒၣ်မဲာ်တၢ်ဒီးပၢ်ဘံလံနီၤ ခီဖျိလၢတၢ်ကမၣ်န့ၣ် လၢလံၣ်အီၣ်လီအီၣ်ပှၤထံဖိကီၢ်ဖိ ကမၣ်ဝဲဒၣ်ထံကီၢ်တၢ်ဘျၢလၢကိးဝဲ พรบ คอมพิวเตอร์ နီၤ ဒီး တချုးလၢပၢၤကီၢ်လဲၤနုာ်ဃီၤဘၣ်န့ၣ် ပှၤဟဲအိးထီၣ်တြဲၤ တအိၣ်နီတဂၤဒံးဘၣ် ပှၤတဂၤန့ၣ် ဟဲဃီၤန့ၣ် ပှၤအိၣ်ခိးဟံၣ်ယုၢ်ဝဲမံၤ ဘၣ်ဆၣ်သနာ်က့နီၤ အဝဲမ့ၢ်ဝဲဒၣ်ပီၢ်ရီ နီၤ မဲာ်တၢ်အပီၢ်ရီလၢအဝဲ အိၣ်ခိးတူၢ်လိာ်ဝဲ ယိၤပၢၤကီၢ်သ့ၣ်တဖၣ်နီၤ ဒီး အဝဲတလိၣ်လၢကအိးထီၣ်တြဲၤန့ၣ် တၢ်ပီၢ်ရီမ့ၢ်ဒၣ်အခိၣ်နူာ်အိၣ်ယဲၢ်နီၤ တလိၣ်လၢကအိးထီၣ်တြဲၤန့ၣ် အဝဲဃ့ကွၢ်ဝဲဒၣ်ပၢၤကီၢ်န့ၣ် အလံာ်တဘ့ၣ်လၢတၢ်ပျဲလၢနကဟဲဃိဟံၣ်တဖျၢၣ် ဟံၣ်နီၣ်ဂံၢ်ဝဲအံၤန့ၣ် မ့ၢ်နအိၣ်ဒီးနလံာ်တၢ်ပျဲက့ဧါ ဒီးပၢၤကီၢ်ဃီန့ၣ် ဖးထီၣ်ပၠးဂ့ၤအီၤလံာ်တၢ်ပျဲမူမူနီၢ်နီၢ်ဝံၤဘျီန့ၣ် ဟ့ၣ်ဒုး sign လီၤအီၤ ဒီးအဝဲ ဟ့ၣ်ဒုး sign လီၤဘျီဝံၤန့ၣ် အဝဲကဟံးန့ၢ်သိးခွဲးလၢအဒၢးန့ၣ် နီၢ်ကီၢ်ခီဒီးကမ့ၢ်ဝဲတၢ်က့ၤဘိးဘၣ်သ့ၣ်ညါက့ၤပှၤအိၣ်လၢဟံၣ်နီၤ ကတဲမးဒ်န့ၣ် ဒီးပၢၤကီၢ်န့ၣ် ဝၢ်နုာ်ဃီၤဃိဝဲန့ၣ် လဲၤဃီၤဝဲခဲလၢာ်ခဲဆ့န့ၣ် အဂၤ 10 နီၤ ဒီးမ့မ့ၢ်လၢပှၤမၤတၢ်ကစီၣ်သ့ၣ်တဖၣ်န့ၣ် တဟ့ၣ်ဒုးနုာ်ဃီၤဘၣ် နုာ်ဃီၤတသ့ဘၣ်နီၤ တဲဝဲဒၣ်ဒ်န့ၣ် ဒီးမ့မ့ၢ်လၢ ယကတဲခဲကီးလၢတၢ်ဖီၣ်အဂ့ၢ်နီၤ ဒီးအဝဲလဲၤဃိဝဲဒၣ်အဒၢးအလီၢ်န့ၣ် ခဲလၢာ်ခဲဆ့ဒီးသ့ဝဲဒၣ်ဒီးအထူသ့ၣ်တဖၣ် ထူစဲမတၤဒ်လဲၣ်န့ၣ် ပှၤသ့လဲၣ်ကၠီ ဒီးဃိဝဲဒီးအဒၢးအလီၢ်သ့ၣ်တဖၣ် ထူသ့ၣ်တဖၣ်န့ၣ် ကဘၣ်က့ၤမၤကွၢ်ဒံး အဝဲအ percent ထူအနီၣ်ဂံၢ်အနီၣ်သံးန့ၣ် မ့ၢ်အအိၣ်က့ဖဲ percent လဲၣ် မ့ၢ်ဒ်သိးတဲဝဲဒၣ်လၢအခီၣ်ထံးကၢ်လၢဆါဝဲဒၣ်လၢ online ပူၤန့ၣ် တဲဝဲဒၣ်ဒ်အံၤ တဲဝဲဒၣ်ထူသ့ၣ်တဖၣ်အံၤလၢတၢ်ဆါအံၤ ထူလၢပှၤတ့လၢတၢ်ဂီၤဖိမ့ၢ်ဂ့ၤ လၢတၢ်မၤထီၣ်မၤထီက့ၤနၤမ့ၢ်ဂ့ၤဒီး တၢ်ပယိၤဂီၤအအိၣ်တဘျုးမံၤဒီး တၢ်ခိးဟံၣ်ခိးဃီဝဲတၢ်လဲၤထီၣ်လဲၤထီ အဝဲဒၣ်န့ၣ် ထူစဲစဲလီၤ 99 ဖီ 199.9 အိၣ်တီၢ်က့ၤတ percent န့ၣ်တၢ် ပှၤဆါထူဒုးကါအံၤလီၤ လၢထူဆဲနီၢ်ကီၢ်ကၢ်န့ၣ်နီၤ ဘၣ်ဆၣ်သနာ်က့ အဝဲဆါဝဲလၢ online ဒီးပှၤဘၣ်တၢ်လံၣ်န့ၣ် အါဒိၣ်မး ကတဲက့ၤမးဒ်န့ၣ်နီၤ တုၤလၢဝၢ်ဃီၤဃိဝဲဒၣ်နီၤ ဖီၣ်ဝဲဒၣ်ဝံၤလံနီၤ ဖီၣ်ဝဲဒၣ်န့ၣ်နီၤ ဒီမါဝၤခံဂၤ အိၣ်ဝဲဒၣ် မဲာ်တၢ်တဂၤဒီး ပာ်ဘံယၤဒီး ပှၤသၢထီၣ်လၢကါပူၤ ပကတဲမးဒ်န့ၣ်နီၤ ပှၤသၢထီၣ်လၢကါပူၤဝံၤဘျီဒီး အဝဲ ပှၤလၢအဃိတၢ်သ့ၣ်တဖၣ်န့ၣ်ဃိလီၤ. ဒီးတၢ်ကစီၣ်အဝဲကးဘၢအမဲာ်နီၤ ပှၤမၤတၢ်ကစီၣ်သန့သ့ၣ်တဖၣ်သံကွၢ်အီၤနာ်က့ တတဲဝဲဘၣ် မ့မ့ၢ်လၢအဝၤပာ်ဘံယၤတဂၤန့ၣ် စံးဆၢဝဲပူၤထံၣ်ပူၤထံၣ် အဝဲတကးဘၢအမဲာ်ဘၣ်. ဒီးလၢတၢ်ဝၢ်နုာ်ဃီၤဃိဝဲဒၣ်န့ၣ် အဘၣ်တၢ်သိၣ်တၢ်သီကစီဒီထံၣ်ဝဲဒၣ်ကျိ လွံၢ်ခိၣ်နီၤ ကျိဖးထီလီၤ. ကျိဖးထီလွံၢ်ခိၣ် န့ၢ်ဝဲဒၣ်ဒီး တူၢ်စ့ တူၢ်စ့လၢပပာ်ကျိၣ်ပာ်စ့န့ၣ်နီၤ ဒီး ပၢၤကီၢ်န့ၣ် ကၠီထီၣ်ဝဲခဲလၢာ်ခဲဆ့နီၤ ထံၣ်ဝဲဒၣ်တူၢ်စ့န့ၣ် လၢအလီၢ်မံကပၤန့ၣ်နီၤ ဒီးကၠီထီၣ်ဝဲခဲလၢာ်ခဲဆ့ ဒီးဃိဝဲလၢကဆူးလၢကတ့ၤလီၤ. တၢ်ဟံၣ်တဖျၢၣ်န့ၣ် တၢ်ကစၢ်တဲဝဲသးပှ့ၤဝဲဒၣ် သးတ့ထီၣ်ဝဲဒၣ် လၢာ်ဝဲဒၣ် အကကွဲၢ် 60 နီၤ ဖဲလၢ အဝဲဟဲ ไลฟ์สด လီၤအခါန့ၣ် ဒ်သိးလၢပှၤကနၣ်အီၤမး ဘၣ်ဆၣ်နာ်က့ နမၤတၢ်လံၣ်တၢ်လီလၢ online တခါအံၤ ဒုးတၢ်ဘၣ်ဒိဘၣ်ထံးပှၤအဂၤအါလၢကဲၣ်ဆိး ပှၤလၢာ်စ့နာ်က့ ပှၤဟဲဃ့ဆါန့ၢ်က့ၤနထူဒီး နတဟ့ၣ်က့ၤပှၤညီဘၣ်, နဟ့ၣ်က့ၤပှၤကျိၣ်ပှၤစ့ဘၣ်, နဟ့ၣ်က့ၤတကုာ်တကျီ, နမၤလီၤစှၤပှၤတၢ်ပှ့ၤတဝၢ်တဝၢ်ဒီး ပှၤတူၢ်တန့ၢ်ဘၣ်. ပကတဲမးပှၤကညီလၢ အလၢာ်စ့လၢအကလီသ့ၣ်တဖၣ်န့ၣ် အဝဲဒၣ် တလဲၤဟံးကဒါက့ၤအစ့ဒီး တလဲၤဟ့ၣ်လီၤကဒါ တလဲၤပီၣ်လီၤကဒါက့ၤဝဲဒၣ်လၢမဲၢ်တၢ်ကအအိၣ်ဘၣ်. မ့မ့ၢ်တခီ အဝဲဝၣ်ဃီၤလၢပၢၤကီၢ်အိၣ်ဒီး အဝဲလဲၤတၢၢ်ဝဲဒၣ် လၢပၢၤကီၢ်န့ၣ် ဒီးဟ့ၣ်လီၤဝဲပၢၤကီၢ်လၢအတၢ် အ หลักฐาน မး အထူလၢအပှ့ၤဝဲဒၣ်လၢအတမ့ၢ်တၢ်မ့ၢ်တၢ်တီဘၣ်သ့ၣ်တဖၣ်န့ၣ် ကတဲမးဒ်န့ၣ်နီၤ. အကတၢၢ်န့ၣ်နီၤ ဘၣ်တၢ်ဖီၣ်အီၤန့ၣ်လီၤ. အတၢ်ကမၣ်ဒုးအိၣ်ဝဲဒီဒူၣ်ဒီထၢ ဒီပုၢ်ဝဲၢ်သ့ၣ်ဧၢ, မၤတဂ့ၤနီၤ, ပီၢ်ရီယဆိကမိၣ်သးကမၤစၢၤအီၤဒုး အကန့ၢ်ဒၣ်တၢ်တစဲးတမှဲၤလီၤ. လၢအနီၢ်ကစၢ်ဒၣ်ဝဲဒုးတမ့ၢ်တၢ်အညီဘၣ်. ဒီးတကးဒံးဘၣ် အဂိၤဘၣ်တကိး ပှၤအိၣ်ဒံးလွံၢ်ဂၤဒံးနီၤ, ပကတဲမး ပှၤအိၣ်ဒံးလၢပှၤမၤသကိးတၢ်ဒီးလၢအဆီၣ်ထွဲအီၤလၢအ ไลฟ์สด မုာ်မုာ်သ့ၣ်တဖၣ်န့ၣ် ပၢၤကီၢ်ကဘၣ်လူၤသမံသမိးဝဲဒံးနီၤ, မ့ၢ်အတၢ်ဘၣ်ထွဲဘၣ်ဃးဒ်လဲၣ်, ဘၣ်ဆၣ်ပှၤတဒူၣ်န့ၣ် မ့ၢ်အထူလၢအထူတိာ်အိၣ်ကဲဧါ လၢအစုပူၤကဲဧါဒီး ပတဲတဘၣ်ဘၣ်. တချုးလၢပှၤလဲၤဖီၣ်ပှၤဒိးန့ၢ်တၢ်ပျဲဒံးဘၣ်န့ၣ် ယဆိကမိၣ်သးလၢ အတၢ်ဖိတၢ်လံၤလၢအကမၣ်တၢ်သိၣ်တၢ်သီသ့ၣ်တဖၣ်န့ၣ် အဝဲက သုးကဒၢကွံာ်ဝဲဒၣ်လၢကါဃၢၤလံဧါ ပတဲတဘၣ်ဘၣ်နီၤ. ဒီးမ့တမ့ၢ်ဘၣ်န့ၣ် ကဟ့ၣ်ကလဲၤပာ်ဝဲလၢအတံၤအသကိးအိၣ်ဧါ. မ့မ့ၢ်တခီန့ၣ် အဝဲကပာ်ဖျါက့ၤဝဲန့ၣ်ထူလၢအကဲကဲဧါ, ယဆိကမိၣ်သးလၢ ထူန့ၣ် ပှၤက့ၤကၠီၣ်လၢအဝဲတနံၤလံ တနီၤလံနီၤ, ပှၤက့ၤမၤကွၢ်ဝဲဒီးတနံၤညါဃီဒီး ပှၤဟဲဟံးလၢာ်က့ၤဝဲ, ဒီးပှၤဖီၣ်န့ၢ်ဒီးကစၢ် အဒီမါဝၤခံဂၤလၢာ် ဒီးပှၤသိးအီၤမး, ပှၤခးလၢလဲၤထံးလီၤ. ဒီးပှၤသၢထီၣ်လၢကါပူၤန့ၣ်, ဒီးမ့မ့ၢ်လၢကါခံခိၣ်တခိၣ်သၢခိၣ်တခိၣ်န့ၣ် အဝဲတီဝဲဒၣ်တၢ်ဖိတၢ်လံၤ တၢ်လံၤဖိလဲၢ်ဖိတၢ် ခဲလၢာ်ခဲဆ့ဒီးကျိသ့ၣ်တဖၣ်ဒီးတူၢ်စ့တဖျၢၣ်, ဒီးပှၤမၤတၢ်ကစီၣ်သံကွၢ်လၢနအိးထီၣ်ကွၢ်က့ၤဧါ, အဝဲဒၣ်ပၢၤကီၢ်ခိၣ်, မ့ၢ်တၢ်မတၤဒုးအိၣ်လၢအပူၤလဲၣ် တအိးထီၣ်ဘၣ်ဒံးဘၣ် တဲဝဲဒၣ်နီၤ, ပကက့ၤကၠီတထံၣ်ဃီဃီလၢပၢၤကီၢ်အရူဖးဒိၣ်ဒီး ပကက့ၤမၤကွၢ် ဒီးလီၤတံၢ်လီၤဆဲးန့ၣ် အဝဲန့ၣ် တၢ်ကမၣ်အိၣ်လံဘၣ်တၢ်ဟ့ၣ်အီၤတၢ်ကမၣ်လၢ လံၣ်အီၣ်လီအီၣ်ပှၤထံဖိကီၢ်ဖိ လၢတမ့ၢ်တၢ်မ့ၢ်တၢ်တီဘၣ် ဆါဝဲဒၣ်ထူအတူၢ်, အဃိသတးန့ၣ် အဝဲဒၣ်ယပာ်လီၤမးလၢတၢ်ကစီၣ်ပိာ်ထွဲ, ပိာ်ထွဲဒုးတမ့ၢ်ဘၣ်နီၤ, တၢ်မဟါတနံၤပှၤတဖီၣ်ဒီး တနံၤညါဒီးပှၤဖီၣ်အီၤလံ. အဃိသတးန့ၣ် တၢ်ကစီၣ်သန့ကိးသန့ဒဲးလၢကီၢ်ကၠီၣ်တဲၣ်ပူၤ အဝဲပာ်ဖျါထီၣ်ဝဲဒၣ်န့ၣ်လီၤ. ဒီးပှၤအါဒံအါဂၤန့ၣ် တဲဝဲဒၣ် ပှၤလၢအဆါထူသ့ၣ်တဖၣ်န့ၣ် တဲဝဲဒၣ် သုမ့ၢ်မၤအီၣ်တၢ်လၢယိယိတီတီန့ၣ် ကွဲးလီၤအီၤလၢနစဲမဲာ်ညါန့ၣ် ပဆါထူအံၤ ထူအကၠီထံအဖၢစဲးအိၣ်ဆံးအါလဲၣ် မၤအီၤလိၤလိၤန့ၣ် မ့မ့ၢ်အိၣ် 30 ဒီး 30, မ့မ့ၢ် 10 ဒီး 10, မ့မ့ၢ် ဖီၣ်ယဲၢ်ဒီးဖီၣ်ယဲၢ်, မ့မ့ၢ် 99 မျးကယၤဒီး 99 မျးကယၤ ဒီးမ့မ့ၢ် 100% ဒီး 100% နမၤဒ်အံၤန့ၣ်နီၤ ဟးဂီၤစ့ၢ်ကီးဒီးပှၤဆါထူလၢကါခိၣ်ကါဃၢၤ လၢအဆါတၢ်လၢ online လၢထူကဲကဲန့ၣ် အိၣ်စ့ၢ်ကီးတနီၤ, တမ့ၢ်လၢ မဲာ်တၢ်တဂၤအံၤ, ခီဖျိလၢမဲာ်တၢ်တဂၤအံၤအဃိသတးန့ၣ်နီၤ ပှၤဆါတၢ်လၢ online သ့ၣ်တဖၣ်န့ၣ် ဘၣ်ဒိဘၣ်ထံးဝဲဒၣ် အါအါဂီၢ်ဂီၢ်, ဒီးလီၤဆီဒၣ်တၢ်ပှၤဆါတၢ်လၢ online သ့ၣ်တဖၣ်န့ၣ် အဝဲခံတကၠီၤထီၣ်လၢကၠီၣ်လံနီၤ, ပံးကွံာ်အတၢ် အ ไลฟ์สด လၢကၠီၣ်လံ, ခီဖျိလၢပှၤဖီၣ်ဝဲဒၣ်မဲာ်တၢ်ဒီးပှၤဘံတဂၤအံၤ အတၢ်ဂ့ၢ်တၢ်ကျိၤ အဝဲသ့ၣ်ဆါတၢ်တဘူၣ်လၢၤဘၣ်. တၢ်ဆါတနီၤနီၤန့ၣ် ဒ်သိးနတဲန့ၣ် တဲဘဲခီဒုးက့ၤမး ဟဲတုၤလၢနအိၣ်ခီဒုး တမ့ၢ်တၢ်မ့ၢ်တၢ်တီဘၣ်. ပှၤဘၣ်တၢ်လံၣ်ဒီဒူၣ် ယဲဒၣ်နာ်က့ ယဘၣ်တၢ်လံၣ်က့ၤ, ယဘၣ်တၢ်လံၣ်န့ၣ် ကအိၣ်တမၢဘျဲၣ်ထ့န့ၣ် နာ်က့ခီဒီး ဆူယဲလီၤ မ့ၢ်လၢခံဒုး မ့ၢ်ဘၣ်ဃးလၢပှၤကၠီညါတၢ်လၢ အသ့ၣ်သ့ၣ်တဖၣ်ဒီး တၢ်လၢအလုၢ်ဒိၣ်ပှ့ၤဒိၣ်ဒီးက့ၤဆါဝဲအပှ့ၤဘၣ်သ့ၣ်တဖၣ်န့ၣ် တဘၣ်နာ်အီၤတဂ့ၤနီၤ ဒီပုၢ်ဝဲၢ်သ့ၣ် ကတဲမးဒ်န့ၣ်. ဘၣ်ဆၣ်သနာ်က့န့ၣ်နီၤ ဘၣ်ပဒိၣ်ဖးဒိၣ်ဘၣ်ဃးလၢ အ technology တကပၤန့ၣ် ဝဲဒၣ်တဲဝဲဒၣ်ဒ်နီၤ ပကဟ့ၣ်အီၤတၢ်ထံသီတုၤသီလီၤနီၤ. တမံၤတမံၤဒီး အတၢ်ကမၣ်မ့ၢ်အိၣ်ဒ်န့ၣ်ဒီး ပကဟ့ၣ်ဒ်န့ၣ် တမ့ၢ်လၢပကမၤအါထီၣ်အတၢ်တရူးတၢ်ကမၣ်သ့ၣ်တဖၣ်ဘၣ်. တၢ်ခဲလၢာ်ခဲဆ့လၢ ပၢၤကီၢ်ဃိဝဲဒီးထံၣ်ဝဲဒီးဖီၣ်န့ၢ်ဝဲတဘျီဃီဃီန့ၣ် တၢ်ကက့ၤမၤကွၢ် ဝဲဒၣ်လီၤတံၢ်လီၤဆဲး မ့ၢ်ဝံၤတဘျီဃီန့ၣ်နီၤ အတၢ်ကမၣ်လၢ အအီၣ်လံၣ်အီၣ်လီတၢ်သ့ၣ်တဖၣ်န့ၣ်နီၤ အဝဲမ့ၢ်အၢၣ်လီၤအီလီၤဝဲဒ်ယဆိကမိၣ်သးလၢတၢ်ကကိညါစ့ၤလၢအခီၣ်ထံးလၢပကီၢ်လဲၤသံကွၢ်အီၤဒီး ပှၤသံကွၢ်လၢတၢ်ကစီၣ်သန့န့ၣ် အဝဲဒၣ်တဲဝဲဒၣ်လၢစ့စ့လီၤ. တမ့ၢ်တၢ်လံၣ်တၢ်လီဘၣ် သးဆါတၢ်လိၤလိၤလီၤ တၢ်မ့ၢ်တၢ်တီလီၤ. တဲဝဲဒၣ်ဒ်န့ၣ် ဘၣ်ဆၣ်တုၤမ့ၢ်ပှၤဟးထီၣ်ကတိၤ ပှၤဟးထီၣ်တၢၣ်ပကီၢ်အါဒံအါဒံအါဂၤအဃိသတးန့ၣ် တနံၤညါအံၤ ပှၤဟဲဖီၣ်ဝဲအီၤဒီမါဝၤခံဂၤလၢာ် ဒီးအပီၢ်ရီန့ၣ် မၤတၢ်တသ့ဘၣ် ကဘၣ်လူၤပိာ်ကၠိက့ၤဝဲအီၤန့ၣ် မ့ၢ်ဟံၣ်ဒုးဖးဒိၣ်ပှၢ်တၢၢ်လီၤ. ဟံၣ်တဖျၢၣ်န့ၣ်ဒုး ဟံၣ်ဝဲဒၣ်လၢတထ့ဖးဒိၣ်အဟံၣ်န့ၣ် တၢ်ပီၢ်လၢ်ဝဲ အဝဲဒၣ်တၤဝဲဒၣ်တၢ်ဒီး ပှၤမၤတၢ်ကစီၣ်တဂၤတဲဝဲဒၣ် နစ့မ့ၢ်အိၣ်န့ၣ် ကတီၤပာ်နစ့နီၤ. နမ့ၢ်ပာ်လီၤသးလၢနစ့အိၣ်န့ၣ် ဟဲတပြၢဒီးယၤ ထီၣ်တၢ်မူးတၢ်ရၢ်ဒီးယၤ အဝဲဒၣ်တချုးထီၣ်တၢ်မူးတၢ်ရၢ်ဒီး အဝဲ ပှၤမၤတၢ်ကစီၣ်သန့တဂၤဒီး အဝဲဒၣ်ပှၤလဲၤတဝံန့ၢ်အီၤလၢအဒၢးပူၤဒီး ပှၤထံၣ်စ့ၢ်ကီးဒီးတၢ်သရူးတၢ်ကမၣ်ဒီဒူၣ်ဒီထၢ အဝဲအံၤဒုး ယဆိကမိၣ်ဒုး လၢထီပူၤဒုးလီၤတံၢ်လီၤဆဲးလီၤ. မ့ၢ်တၢ်အီၣ်ဟုၣ်အီၣ်ဘျၣ်တၢ်လံၣ်တၢ်လီသ့ၣ်တဖၣ်အံၤန့ၣ် ဆှံလၢထီပူၤလီၤ. ပှၤပျၢ်န့ၢ်နၤတၢ်ကမၣ်တကုာ်တကျီန့ၣ် အၢၣ်လီၤနာ်က့သ့ၣ်ဂ့ၤဒုးတပူၤဒီးထီပူၤဘၣ် လီၤတံၢ်ကဆီလံဝဲန့ၣ် နဲၣ်နီတကိးဖီ မ့ၢ်တဲလၢဖုသရၣ်ဒိၣ်နူာ်ဖီလၢအလဲၤပူၤကွံာ်ပှၤအတၢ်ကတိၤလိာ်ကွဲအိၣ်တဖျၢၣ်မး. OK နီၤ ဝဲဒၣ်အံၤမ့ၢ်တၢ်ကစီၣ်တနံၤညါလၢပှၤဆါထူလၢ online တဂၤနီၤ ဆါထူဒီးမၤဘၣ်ဒိဘၣ်ထံးပှၤထံဖိကီၢ်ဖိ ပှၤလၢအပှ့ၤတၢ်သ့ၣ်တဖၣ် ဒီးလံၣ်အီၣ်လီအီၣ်ဝဲလၢထူကဲးကဲး ထူစ့းစ့း ဘၣ်ဆၣ်သဒၢပှၤလံၤလံၤဘျီထီၣ်လါ ထီၣ်လုာ် တမ့ၢ်လၢထူဘၣ် ပှၤလဲၤကၠီၤ ပှၤလဲၤမၤကွၢ်ဝဲဒၣ်ဒီး ထူအဖၢစဲးအိၣ်တကဲးဖိလီၤ. တဘှဲနီၤ ပပာ်လီၤကွၢ်နီၤ တသံမးတအိၣ်ဘၣ် အိၣ်လၢအဘှဲအဃိသတးန့ၣ် ဆါဝဲအလုၢ်ဒိၣ်ပှ့ၤဒိၣ်ဒီး ဒုးအိၣ်ထီၣ်ဝဲအ design သ့ၣ်တဖၣ်လၢပှၤကွၢ်ဝဲကဂ့ၤနီၤ လၢတၢ်သ့ၣ်နီၣ်မ့ၢ်ဂ့ၤ နသိးသ့ဧါ ထံဖှံၣ်ဧါ နၢ်ဒံးမ့တမ့ၢ်ဘၣ် တၢ်သ့ၣ်နီၣ်တခါခါလၢအသူအပူၤလၢနကပာ်လၢနဟံၣ်ပူၤဃီပူၤလၢကလဲၤထီၣ်လဲၤထီနဟံၣ် မ့ၢ်မၤသးလီၤန့ၣ် တနံၤညါနီၤ ဒီပုၢ်ဝဲၢ်သ့ၣ် အခီပညီတၢ်လၢနမၤတၢ်တမ့ၢ်တတီဘၣ်န့ၣ် မုၢ်တနံၤန့ၣ် တပူၤဘၣ်နီၤ နတၢ်မၤဒၣ်နဲန့ၣ် နတၢ်ဒဲးဘး နတၢ်လံၣ်အီၣ်ဆၣ်ဒၣ်နဲ ကလူၤပိာ်ဆွဲကဒါက့ၤဝဲဒၣ်နၤန့ၣ်လီၤ. မ့မ့ၢ်လၢ ပတဲမး ပဆါတၢ်ဝဲဒၣ် ပှၤကူပှၤကညီဒုးဆါတၢ်လၢ online အိၣ် ဆါတၢ်အီၣ်တၢ်အီ တဒူၣ်န့ၣ် တၢ်ကီတၢ်ခဲတအိၣ်ဘၣ်နီၤ ယဲဒၣ်နာ်က့ဒ်သိးယတဲန့ၣ် ယဆါဘၣ်မူကထိတဘျီက့ၤ အိၣ်တဘျီန့ၣ်ဒီး ယတိၢ်ဝဲဒၣ်ထိၣ်ဒိဂီၤခံအတိၢ်န့ၣ် ဘီကၠီၤလီၤအတိၢ်ဧါ ဒိဂီၤခံအတိၢ်ဧါန့ၣ် ယဆှၢတၢ်ဒီးပှၤဆှၢတၢ်တဂၤဒီး လဲၤဆှၢန့ၢ်ယၤတၢတဘျီန့ၣ် တဲဝဲဒၣ်ဆှၢတန့ၢ်ကဆှၢ အဝဲဒၣ် OK အတကိးဝဲတဂၤ အဝဲကဟဲက့ၤကၠီန့ၢ်ယၤမး ဟဲက့ၤကၠီန့ၢ်ယၤတဲဝဲန့ၣ် ကဆှၢဒံးဧါ မ့ၢ်ဆှၢန့ၣ် ကဆှၢကဒါက့ၤလၢကဘီထံပူၤ ကယံၤတကဲး ဆိကမိၣ်သး ယယံၤဒၣ်ဝဲဒီး ဆှၢလၢကဘီထံပူၤဒီး မ့ၢ်ကဘီထံလဲၤကဘဲးဃီ အသ့ၣ်ညါဘၣ် တံာ်တၢ်တလါဘျဲၣ်ဘျီ ထိၣ်တိလဲၤတုၤလၢ အီစထြ့လယါ ထီၣ်ဘှဲၣ်လဲၤကၠီ မၤတဘၣ်နီတမံၤလၢၤ သနာ်က့ဒီး စံးဘျုးက့ၤ ဒိၣ်မးစ့ၢ်ကီးလၢပှၤလၢအမၢယဆှၢတၢ်တဂၤလၢကမၤစၢၤယၤတဂၤဒီး အဝဲနၢ်ပၢၢ်က့ၤယၤတၢ်ဒ့စၢၤယံၢ်တလၢတဲတဲဃီဒီး ပကျဲးစၢးမၤလၢအဂ့ၤကတၢၢ်ယ့ၢ်လီၤ တၢ်ဒ့စၢၤယံၢ်တလၢဒီး တၢ်တခါန့ၣ်ဒီး အဘၣ်ထီၣ်ဘှဲၣ်ဝဲနီၤ လီၤနံၤဖးဒိၣ်ညါဒီပုၢ်ဝဲၢ် ဒီး ဒ်သိးတဲန့ၣ် တၢ်လီၤနံၤဘၣ်ယၤလၢပှၤဆါတၢ်လၢ online တဒူၣ် တုၤမ့ၢ်ပှၤဖီၣ်ပှၤဒီတမံၤဝဲခံဂၤ လီၤမၢ်ပံးကဝဲဒီးတဖျါထီၣ်လၢၤဘၣ်. အဝဲန့ၣ်ဘၣ်ဒီးကတၢ်ယၢၢ်လိာ်သးယဲနီၤ မ့မ့ၢ်လၢပှၤဆါတၢ်လၢ online လၢအမ့ၢ်အတီတဒူၣ်ဒီး အဝဲမၤဝဲလီၤလီၤလီၤ ဘၣ်မတၤဒ်လဲၣ် အဝဲတၢ်ပျံၤတၢ်ဖုးတအိၣ်ဘၣ်. တၢ်နတမၤတၢ်ကမၣ်ဘၣ်မ့ၢ် နတလိၣ်ပျံၤလိၣ်ဖုးဝဲဒီပုၢ်ဝဲၢ်နီၤ တၢ်ကမၣ်မ့ၢ်အိၣ်ဒီးဘၣ်ပျံၤဘၣ်ဖုးဝဲကစီဒီန့ၣ်လီၤနီၤ. အဝဲမ့ၢ်တၢ်ဒိဖးဒိၣ်တခါဒီးလၢကီၢ်ကၠီၣ်တဲၣ်ပူၤ ပှၤလၢအလံၣ်အီၣ်လီအီၣ်တၢ်သ့ၣ်တဖၣ် ဒီးတကးဒံးဘၣ်န့ၣ် ပၢၤကီၢ်တဲဝဲဒၣ်နီၤ ဒ်အံၤ ပၢၤကီၢ်ခိၣ်တဂၤတဲဝဲဒၣ် တမ့ၢ်လၢပကဖီၣ်ထဲလၢတၢ်ဆါထူတခါဘၣ် ပကဘၣ်မၤကွၢ်အကျိာ်ကျိာ်အစ့ကျိာ်န့ၣ် ဘၣ်မတၤဒ်လဲၣ် အစ့န့ၣ်အိၣ်မးကကွဲၢ်လၢအကထိညါနီၤ ဒီးအဟံၣ်သ့ၣ်တဖၣ်န့ၣ် လီၤတဲာ်မး အကကွဲၢ်လၢအကထိစ့ၢ်ကီး အဟံၣ်တဘျုးဖျၢၣ်ညါ အကထိကထိ ဒီးအတၢ်ဖိတၢ်လံၤ တၢ်စုလီၢ်ခီၣ်ခိၣ်လၢ အပှ့ၤလုၢ်ဒိၣ်ပှ့ၤဒိၣ်သ့ၣ်တဖၣ်န့ၣ် အိၣ်ဒီဒူၣ်ဒီထၢ ဘၣ်သ့ၣ်သ့ၣ်န့ၣ် ဘၣ်တၢ်တရၢးကွၢ်ဝဲဘၣ်သ့ၣ်သ့ၣ်န့ၣ် အဝဲဒၣ်ကသ့ဃၢၤဝါထီၣ်န့ၢ်က့ၤ ပှၤမၤ online အတၢ်လံၣ်အီၣ်လီအီၣ်ဒ်သိးပှၤတရူးဖိတဒူၣ်န့ၣ် လံၣ်အီၣ်လီအီၣ်တၢ်စ့ဧါနီၤ တၢ်မၤသကိးကအိၣ်ဧါ သ့ၣ်သ့ၣ်ဧါ ခီဖျိလၢဘၣ်မတၤဒ်လဲၣ် အစ့ဘၣ်အိၣ်အါအါဂီၢ်ဂီၢ်ဒ်န့ၣ်လဲၣ်နီၤ အဘၣ်သူၣ်ထီၣ်ဝဲဟံၣ်အဖျၢၣ်ပှဲၤန့ၣ်လဲၣ် ဒီးတၢ်ထူးတၢ်တီၤဘၣ်အိၣ်မးတဘၢၣ်ဘၢၣ်န့ၣ်လဲၣ် အဃိသတးန့ၣ် ပၢၤကီၢ်န့ၣ်တဘျုးကပၤဘၣ်ဃးလၢ တၢ်လံၣ်အီၣ်လီအီၣ်တကပၤစ့ၢ်ကီး ဒီးဘၣ်ဃးစ့ၢ်ကီးလၢပီပီငီ နီၤ ပြးပြါ ပီပီဆီမ့ၢ်ဂ့ၤ ပီပီငီမ့ၢ်ဂ့ၤ နီၤ ပြးပြါ การฟอกเงิน တၢ် သ့ၣ်ဃၢၤကဆှီထီၣ်စ့အပၢၤကီၢ်မ့ၢ်ဂ့ၤ, တၢ်အီၣ်ကဘျံးအီၣ်ကဘျၣ်အပၢၤကီၢ်မ့ၢ်ဂ့ၤ, ဒီး တၢ်မၤသကိးတၢ်ဒီး ပှၤလၢအလံၣ်အလီတၢ်န့ၣ် ကအိၣ်ဝဲသ့ၣ်သ့ၣ်ဧါ, အဝဲဒၣ်န့ၣ် ကမ့ၢ်က့ၤဝဲဒၣ်တၢ်ဃုသ့ၣ်ညါဒီးတၢ်သမံသမိး လဲၤကဒီးဆူအမတီၢ် ဆူညါတပတီၢ်ဒီး ဘၣ်ဆၣ်သနာ်က့ အဝဲခံဂၤန့ၣ် ဒုးလၢကဆဲးကျိးက့ၤအတမူတကိးဒုးတညီလၢၤဘၣ်. ဘၣ်မတၤဒ်လဲၣ် အဝဲကဘၣ်လီၤဝဲဒၣ်လၢထီပူၤလံ. တဘၣ်တၢ်စံၣ်ညီၣ်ဘၣ်ဆၣ်သနာ်က့ အဝဲတၢ်ခွဲးတၢ်ယာ်လၢကဆဲးဖိဒီးကတဲသကိးတၢ်ဒီးပှၤကၢ်ချၢဒီးပှၤတဟ့ၣ်အခွဲးဘၣ်. ဘၣ်မတၤဒ်လဲၣ် ခဲကီၢ်န့ၣ် တၢ်ခူသူၣ်န့ၣ် ကဖျါထီၣ်ဝဲဒၣ် ဒီးပှၤအခံကိၢ်ကက့ၤထီၣ်ဒီးပှၤကစံၣ်ဘၣ်ဖုး ပှၤလၢအမၤတၢ်ကမၣ်ဘၣ်သကိးဃုာ်ဒီးသ့ၣ်တဖၣ်. Okay နီၤ, ပတဲမၤလၢအိၣ်ဆူၣ်အိၣ်ချ့ မၤန့ၢ်အီၣ်ကဲပူၤဒုၣ်ပူၤဒါ တၢ်ထံတၢ်တီအယွၤ လၢအသ့သ့အိၣ်ဖျါဘၣ်တဂၤ ဒီးတၢ်ထံတၢ်တီလၢဒီပုၢ်ဝဲၢ်စူၢ်ဝဲနာ်ဝဲခဲလၢာ်ခဲဆ့ ကကဟုကယာ်ဂိၤမီၣ်သကိးဒီပုၢ်ဒီဝဲၢ်လၢအမၤတၢ်တီတၢ်လိၤတၢ်လိၤတၢ်ဘျၢသ့ၣ်တဖၣ်နီၤ, လဲၤထီၣ်လဲၤထီ မၤန့ၢ်အီၣ်ကဲဆူတၢ်မၤနၢၤအဖီတၢၢ် မ့ၢ်တၢ်ဆၢဂ့ၤဘၣ်ဒီပုၢ်ဝဲၢ်ဒီးပှဲၤဒီးတၢ်ယူးယီၣ်ပာ်ကဲအါန့ၣ်လီၤ. တၢ်ဘျုး.